ဝ့ၢ်တကူၣ်ကမျၢၢ်လၢစံာ်သုးဟဲအါထီၣ်အဃိ သုးကီၣ်ကးသမံသမိးအါထီၣ်ဖးဖီမုၢ်စရီဝံၤ ပှၤလၢဘၣ်တၢ်ဖီၣ်အီၤအိၣ်စ့ၢ်ကီးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ပှၤပြင်ဦးလွင်, မန္တလေးဒီးမိုးကုတ်တကပၤ ဟဲစံာ်သုးလၢဝ့ၢ်တကူၣ်အါထီၣ်ကယီကယီအဃိ သုးကီၣ်ကးသမံသမိးအါထီၣ်ဖးဖီမုၢ်စရီအသိး ဖဲလါအီကူးအသီ 10 နံၤန့ၣ် လၢအင်းစိန်ကီၢ်ဆၣ် မင်းစေတီကဝီၤဒ့ ကမျၢၢ် 13 ဂၤဘၣ်တၢ်ဖီၣ်အီၤအဂ့ၢ် ပှၤဝ့ၢ်ဖိဖဲန့ၣ်တဖၣ်တဲဝဲန့ၣ်လီၤ. ကတီၢ်ခဲအံၤ သမံသမိးဖးဖီမုၢ်စရီတပယူာ်ဃီလီၤ. ဖဲနုာ်လီၤသမံသမိးတၢ်လၢ မင်းစေတီကဝီၤဒ့ပူၤန့ၣ် ဖီၣ်ပှၤ 13 ဂၤလီၤ. ဘၣ်တၢ်ဖီၣ်အီၤတၢ်လီၢ်တတီၤဃီတမ့ၢ်ဘၣ်. လူၤသမံသမိးဝဲဝံၤ တဲဝဲလၢပှၤအိၣ်ဟဲလၢပြင်ဦးလွင်, မိုးကုတ်မ့ၢ်အိၣ်န့ၣ် မၢဟဲပိာ်အခံဒီးက့ၤကိးဝဲအဂ့ၢ် ပှၤလၢအိၣ်ဖဲ မင်းစေတီကဝီၤဒ့ပူၤတဂၤတဲဝဲန့ၣ်လီၤ. အခဲအံၤ ပှၤဟးဆှဲးတၢ်ဒုးတၢ်ယၤဒီး ဟဲအိၣ်ကဒုလၢဝ့ၢ်တကူၣ်အါထီၣ်အသိး တၢ်သမံသမိးဖးဖီမုၢ်စရီအါထီၣ်အဃိ ဟံၣ်ကစၢ်တဖၣ် ဒုးအိၣ်ပှၤစံာ်သုးတဖၣ်လၢအဟံၣ်တဘူၣ်ဘၣ်အသိး လၢဟံၣ်ဒွဲတဖၣ်စ့ၢ်ကီး ဟံၣ်ဒွဲကစၢ်တဖၣ် တတူၢ်လိာ်ပှၤစံာ်သုးတဖၣ်အိၣ်ဝဲန့ၣ်လီၤ. ပအဲၣ်ဒိးမၤစၢၤလီၤ. ပှၤစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. တၢ်မ့ၢ်တူၢ်လိာ်ဃာ်ပှၤစံာ်သုးတဖၣ်ဒီး တၢ်ဂ့ၢ်ကီမ့ၢ်အိၣ်ထီၣ်တခါခါန့ၣ် တၢ်ကကးတံာ်ကွံာ်ဟံၣ်အဃိ ဘၣ်ပျံၤဝဲအဂ့ၢ် ဟံၣ်ကစၢ်တဂၤတဲဝဲန့ၣ်လီၤ. သမံသမိးဖးဖီမုၢ်စရီဖီၣ်တၢ်ဒ်သိးအံၤအဃိ ပှၤစံာ်သုးလၢငါအိၣ်ဟံၣ်တဖၣ် ဟံၣ်ကစၢ်မၢသုးလီၢ်သုးကျဲဆူတၢ်လီၢ်အဂၤအိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.